Hello ကိးဂၤဒဲးနီၤ, တနံၤညါအံၤန့ၣ် လါ December 14 သီနီၤ, 2020 ဒီးခဲအံၤသုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤန့ၣ်လီၤနီၤ. ဒီးခဲအံၤတၢ်ကစီၣ်န့ၣ်နီၤ ကဟ့ၣ်ခီဟ့ၣ်နီၤလိာ်သးဘၣ်ဃးဝဲဒၣ်ဒီး အဝဲန့ၣ် တရူးကီၢ်မ့ၢ်နီၤ, တရူးကီၢ်န့ၣ်နီၤ တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ တလါညါအံၤန့ၣ်နီၤ အဝဲလိာ်ကွီၢ်ဝဲဒၣ်နီၤ ပှၤခရံာ်ဖိလၢအဆါဝဲဒၣ်လံာ်စီဆှံမ့ၢ်နီၤ, ဒီးတၢ်ကစီၣ်တဲဝဲဒၣ်ဒ်လဲၣ်နီၤ, တၢ်ကစီၣ်တဲဝဲဒၣ်လၢနီၤ တရူးကီၢ်ပဒိၣ်န့ၣ်နီၤ လိာ်ကွီၢ်ဝဲဒၣ်နီၤ ပှၤခရံာ်ဖိလၢအမၤဝဲဒၣ်တၢ်ကူၣ်လဲၤမၤကၤခံဂၤနီၤ, ခီဖျိဝဲဒၣ်လၢအဆါဝဲဒၣ်အဝဲန့ၣ် လံာ်စီဆှံမ့ၢ်နီၤ, လၢအဆါဝဲဒၣ် audio version of Bible မ့ၢ်နီၤ, လံာ်စီဆှံလၢပှၤဒိကနၣ်ဝဲ audio Bible မ့ၢ်နီၤ, အဝဲန့ၣ် ဒ်သိးပှၤဒိကနၣ်လၢ MP3 ဧါ ပှၤဒိကနၣ်လၢ phone ဧါ ဒ်န့ၣ်သ့ၣ်မ့ၢ်နီၤ, ဒီးအတဲဝဲဒၣ်နီၤ အဝဲအံၤန့ၣ်မ့ၢ်ဝဲဒၣ်နီၤ တရူးအပဒိၣ်နီၤ အတၢ်ဝဲန့ၣ်မၤဟးဂီၤဝဲဒၣ်နီၤ ပှၤလၢအထုးထီၣ်ရၤလီၤဝဲဒၣ်လံာ်လဲၢ်မ့ၢ်ဂ့ၤနီၤ တၢ်တမံၤလၢ်လၢ်လၢအတဖိးသဲစးဘၣ်နီၤ, ဒီး Leng Jianqing နီၤ လၢအမ့ၢ်ဝဲဒၣ်နီၤ ပှၤခရံာ်ဖိ businessman တဂၤနီၤ လၢအဆါဝဲဒၣ် audio Bible player မ့ၢ်နီၤ, လံာ်စီဆှံလၢအဝဲန့ၣ် ပှၤဒိကနၣ်လၢ audio လၢ MP3 ဒ်န့ၣ်နီၤ, ဒီးခွဲးသ့ၣ်မတၤသ့ၣ်ဒ်န့ၣ်န့ၣ်နီၤ, တဲဝဲဒၣ်လၢနီၤ အဝဲန့ၣ်တရူးအပဒိၣ်ဒၣ်ဝဲနီၤ ဖီၣ်ဝဲဒၣ်အီၤ ဒီးလိာ်ကွီၢ်ဝဲဒၣ်အီၤလၢနီၤ ကီၢ်ဆၣ်အဝဲန့ၣ် အကွီၢ်ဘျီၣ်နီၤ လၢတၢ်လီၢ်ဝ့ၢ်လၢအမ့ၢ်ဝဲဒၣ်နီၤ Shenzhen ဖဲန့ၣ်နီၤ, ဒီးအဝဲန့ၣ်တၢ်ဖီၣ်ဝဲဒၣ်လၢ December 7 သီနီၤ, ဒီးတၢ်လိာ်ကွီၢ်အီၤနီၤ, ဒီးအဝဲန့ၣ် December 9 သီန့ၣ်နီၤ တၢ်တီၣ်ထီၣ်လၢကွီၢ်ဘျီၣ်ပူၤနီၤ ပာ်ဃုာ်ဒီးပှၤဂၤလွံၢ်ဂၤလၢအမ့ၢ်ဒၣ်ပှၤခရံာ်ဖိလၢအဆါဝဲဒၣ်လံာ်စီဆှံနီၤ audio Bible မ့ၢ်နီၤ, ဒီးအဝဲန့ၣ် ပှၤအဂၤလွံၢ်ဂၤလၢအဝဲန့ၣ် တၢ်လိာ်ကွီၢ်အီၤသ့ၣ်တဖၣ်န့ၣ်နီၤ မ့ၢ်ဝဲဒၣ် Fu Songquan နီၤ, တရူးအမံၤနီၤ ယတဲဘၣ်သ့သ့တဘၣ်ဘၣ်နီၤ, Deng Tingyao, Han Lei ဒီးအဝဲန့ၣ် Feng Quanhong နီၤ, အတဲဝဲဒၣ်နီၤ တၢ်လိာ်ကွီၢ်အီၤလၢကွီၢ်ဘျီၣ်တဖျၢၣ်ဃီနီၤ လၢအမၤဝဲဒၣ်နီၤ business လၢအတဖိးသဲစးဘၣ်နီၤ, အဃိသတးန့ၣ် အဝဲအံၤန့ၣ်မ့ၢ်ဒၣ်တရူးပဒိၣ်ဒၣ်ဝဲနီၤ ပာ်ဝဲဒၣ်လံာ်စီဆှံ တၢ်ထုးထီၣ်ရၤလီၤဝဲဒၣ် ပှၤခရံာ်ဖိအလံာ်စီဆှံလၢအမ့ၢ်ဝဲဒၣ် illegal နီၤ, တၢ်လၢအတဖိးသဲစးနီၤ, ဒီးအတဲဝဲဒၣ်ဒ်လဲၣ်မ့ၢ်နီၤ, အတဲဝဲဒၣ်လၢအဝဲန့ၣ် ပှၤသ့ၣ်တဖၣ်အံၤန့ၣ်နီၤ တၢ်မ့ၢ်ထံၣ်န့ၢ်အီၤလၢအဝဲန့ၣ်အိၣ်ဒီးတၢ်ကမၣ်န့ၣ်နီၤ ဆဲးအကစၢ်လၢအမ့ၢ်ဒၣ် phone န့ၣ်နီၤ ကလီၤဘၣ်ဝဲဒၣ်ဃိာ်နံၤယဲၢ်နံၣ်ညါနီၤ, ဒီးမ့မ့ၢ်ဝဲဒၣ်လၢပှၤဂၤသၢဂၤန့ၣ်နီၤ တၢ်ကဟ့ၣ်အီၤလၢတၢ်စံၣ်ညီၣ်န့ၣ် ကလီၤဘၣ်ဝဲဒၣ်ဃိာ်န့ၣ်တဂၤန့ၣ် 18 လါနီၤ, အဃိသတးန့ၣ်နီၤ အဝဲန့ၣ် Bitter Winter နီၤ magazine လၢအရၤလီၤဘၣ်ဃးဝဲဒၣ်လၢ တၢ်ဘူၣ်တၢ်ဘါတၢ်သဘျ့ဒီး human right နီၤ, အဝဲတဲဒၣ်အဝဲအံၤန့ၣ်မ့ၢ်ဝဲဒၣ်နီၤ တရူးကီၢ်အဝဲန့ၣ်ပဒိၣ်နီၤ အတၢ်မၤဟးဂီၤဝဲဒၣ်တၢ်ဘူၣ်တၢ်ဘါတၢ်ခွဲးတၢ်ယာ်နီၤ, ဒီးနမ့ၢ်ကွၢ်ဝဲဒၣ်လၢတရူးကီၢ်န့ၣ်နီၤ တဲဒၣ်လၢတဘျုးနံၣ်အတီၢ်ပူၤမ့ၢ်နီၤ, အဝဲန့ၣ် အဝဲတဟ့ၣ်ဝဲဒၣ်တၢ်ပျဲလၢပှၤကဆါဝဲဒၣ်လံာ်စီဆှံသ့ၣ်မတၤသ့ၣ်လၢအထံကီၢ်ပူၤဘၣ်, ပှၤဆါလံာ်စီဆှံသ့ၣ်မတၤသ့ၣ်နီၤ သ့လၢအထံကီၢ်ပူၤန့ၣ် ထဲဒၣ်လီၤလၢ official channel နီၤ, လၢအဝဲန့ၣ် channel လၢပဒိၣ်ဟ့ၣ်အီၤတၢ်ပျဲဧိၤလီၤနီၤ, ထုးထီၣ်ရၤလီၤဖဲသးတသ့ဘၣ်နီၤ, ဒီးအဝဲန့ၣ်နီၤ တရူးကီၢ်န့ၣ် တၢ်ဘူၣ်တၢ်ဘါခူသ့ၣ်န့ၣ်အိၣ်ဝဲဒၣ်နီၤ Buddhism နီၤ, အကဲဝဲဒၣ် Buddha တၢ်ဘူၣ်တၢ်ဘါ Taoism, Islam ဒီးအဝဲန့ၣ်ပှၤထူလံၤဖိတၢ်ဘူၣ်တၢ်ဘါဒ်န့ၣ် ဒီးပှၤခရံာ်ဖိနီၤ, ဒီးတဲဝဲဒၣ်မ့ၢ်နီၤ လၢတရူးကီၢ်န့ၣ်မ့ၢ်နီၤ တၢ်ထုးထီၣ်ဝဲဒၣ် လံာ်စီဆှံန့ၣ်သ့နီၤ, တၢ်ဆဲးကျိးန့ၣ်သ့, ဘၣ်ဆၣ်ဒီးတၢ်ကရၤလီၤ တၢ်ကဆါအီၤဒ်အီၤန့ၣ်န့ၣ်နီၤ ပဒိၣ်သ့ၣ်တဖၣ်န့ၣ် တြီဃာ်ဝဲ ဟ့ၣ်ဒၣ်တၢ်ပျဲလီၤလၢ channel လၢအဝဲသ့ၣ်ဟ့ၣ်တၢ်ပျဲအပူၤလီၤနီၤ, ဒီးတဲဒၣ်မ့ၢ်နီၤ audio player နီၤ, လံာ်စီဆှံလၢပှၤဒိကနၣ်ဝဲန့ၣ်နီၤ, အဝဲန့ၣ် popular မ့ၢ်နီၤ, အဝဲန့ၣ် popular ဝဲဒၣ်လၢတရူးကီၢ်နီၤ, ခီဖျိဝဲဒၣ်လၢနီၤ ညီဝဲဒၣ်လၢနီၤ ပှၤကပှ့ၤန့ၢ်မ့ၢ်နီၤ, ဘျီဒ်န့ၣ်နီၤ ညီစ့ၢ်ကီးဝဲဒၣ်လၢ ပှၤက share ဝဲဒၣ်လံာ်စီဆှံအဆၢဖိသ့ၣ်မတၤသ့ၣ်နီၤ, တၢ်သ့ၣ်တဖၣ်န့ၣ်ဒီးတဲဒၣ် audio Bible အပူၤန့ၣ် လၢအဝဲသ့ၣ်ဆါန့ၣ် ပာ်ဃုာ်ဝဲဒၣ်ဒီးလံာ်သးဝံၣ်ဒိၣ်သ့ၣ်နီၤ, ဒီးတၢ်ဂၤသ့ၣ်တဖၣ်လၢဘၣ်ဃးဒၣ်လၢတၢ်ဘူၣ်တၢ်ဘါမ့ၢ်နီၤ, ဒီးအဝဲသ့ၣ်န့ၣ်နီၤ ဆါလီၤဝဲဒၣ်လၢနီၤ တရူးကီၢ် online commercial site လၢအမ့ၢ်ဝဲဒၣ် Taobao မ့ၢ်နီၤ, ဒီးမၤကၠံလၢအမ့ၢ်ဝဲဒၣ်နီၤ ပှၤခရံာ်ဖိဟံၣ်ဖိဃီဖိလၢအဝဲန့ၣ် တၢ်အိၣ်ဖှိၣ်တဖှိၣ်နီၤ လၢအဝဲန့ၣ်တရူးကီၢ်န့ၣ်နီၤ တဲပျဲဒၣ် VOA တၢ်ကစီၣ်လၢနီၤ တဲဒၣ်နီၤ ပဒိၣ်သ့ၣ်တဖၣ်နီၤ တရူးကီၢ်ပဒိၣ်သ့ၣ်တဖၣ်န့ၣ်နီၤ အဝဲသ့ၣ်ဖီၣ်ဝဲဒၣ်ပှၤလၢအဘူၣ်ထီၣ်ဘါထီၣ်တၢ်သ့ၣ်သ့နီၤ ပှၤလဲၤထီၣ်ဘါယွၤသ့ၣ်မတၤသ့ၣ်န့ၣ်နီၤ ဖီၣ်ဝဲဒၣ်သ့ဒီးလိာ်ကွဲဒၣ်သ့နီၤ ဒီးမၤဒၢၣ်ဝဲဒၣ်သ့ၣ်မတၤသ့ၣ်သ့ဒီးအဝဲသ့ၣ်နီၤ လၢတၢ်ဂ့ၢ်အါမံၤ ပကတဲဒ်လဲၣ် တၢ်သိၣ်တၢ်သီတၢ်ဘျၢလၢကဒီတဒၢဝဲဒၣ် ပှၤခရံာ်ဖိသ့ၣ်မတၤသ့ၣ်နီၤ တၢ်ဘူၣ်တၢ်ဘါသ့ၣ်တအိၣ်ဘၣ်, ဒီးတရူးကီၢ်န့ၣ် အဲၣ်ဒိးမၤ ဆီၣ်တံၢ်မၤနၢၤဝဲဒၣ်ပှၤခရံာ်ဖိသ့ၣ်စ့ၢ်မ့ၢ်နီၤ, ဒီးတဲဝဲဒၣ်အဝဲအံၤန့ၣ်မ့ၢ်ဝဲဒၣ်နီၤ တၢ်မၤအၢမၤနးဝဲဒၣ်ပှၤခရံာ်ဖိလၢတရူးကီၢ်မ့ၢ်နီၤ, ဒီးဘၣ်ဃးဝဲဒၣ်လၢပှၤကဆါလံာ်စီဆှံမ့ၢ်ဂ့ၤ တၢ်လၢအဘၣ်ဃးဝဲဒၣ်လံာ်စီဆှံမ့ၢ်ဂ့ၤန့ၣ်နီၤ ပှၤဆါတဘူၣ်ဘၣ်နီၤ, ဘၣ်မနုၤဃိလဲၣ် အဝဲသ့ၣ် တရူးပဒိၣ်န့ၣ် ကဖီၣ်ဝဲမ့ၢ်ဂ့ၤ ကလိၣ်ကွီၢ်မ့ၢ်ဂ့ၤသ့အဃိသတးန့ၣ် ပှၤပျံၤဝဲဒၣ်ဒိၣ်မးနီၤ, ဒီးအဝဲန့ၣ် Gina Goss နီၤ အကဲဒၣ် Religion Manager လၢ Southeast Asia မ့ၢ်နီၤ, မုၢ်ထီၣ်ကလံၤထံး Asia လၢအဝဲန့ၣ် အဝဲၤဒၢအိၣ်သူၣ်လီၤသးလၢ Washington န့ၣ်နီၤ, အဝဲတဲဝဲဒၣ်လၢမ့ၢ်နီၤ တရူးကီၢ်ဒၣ်ဝဲန့ၣ်နီၤ အဝဲသ့ၣ်န့ၣ်နီၤ ဖီၣ်ဝဲဒၣ်ပှၤလၢအဆါလံာ်စီဆှံမ့ၢ်ဂ့ၤ ဒီးပှၤလၢအလဲၤထီၣ်သရိာ်မ့ၢ်ဂ့ၤ ပှၤမၤတၢ်ဘူၣ်တၢ်ဘါမ့ၢ်ဂ့ၤနီၤ, ဒ်သိးအဲၣ်ဒိး ဒုးကဲထီၣ်ဝဲဒၣ်တၢ်ဒိတခါလၢ အဝဲန့ၣ်ပှၤလၢအကဲဒၣ်ခရံာ်ဖိအဂၤသ့ၣ်တဖၣ်အဂီၢ်နီၤ, ဒ်သိးကမၤပျံၤဝဲဒၣ်ပှၤခရံာ်ဖိအဂၤသ့ၣ်တဖၣ်နီၤ, ဒ်သိးအသုတရၤလီၤဝဲဒၣ်တၢ်ဘူၣ်တၢ်ဘါတၢ်စူၢ်တၢ်နာ်သ့ၣ်တဖၣ်တဂ့ၤအဂီၢ်နီၤ, ဒီးအဝဲန့ၣ်နီၤ ပှၤဘၣ်မူဘၣ်ဒါနီၤ လၢအမံၤမ့ၢ်ဒၣ် Gina Goss လၢအအိၣ်ဝဲဒၣ်လၢ Washington နီၤ, အဝဲတဲဝဲဒၣ်မ့ၢ်နီၤ they want to have full control နီၤ, အဝဲအဲၣ်ဒိး control ဃာ်ဝဲဒၣ်တၢ်ဘူၣ်တၢ်ဘါမ့ၢ်ဂ့ၤနီၤ, targeting these Christian businesses is just one of many ways that they are trying to crack down on Christianity overall တဲဒၣ်လီၤ ဖီၣ်ဝဲဒၣ်ဒ်သိးပှၤခရံာ်ဖိလၢအဆါဝဲဒၣ်လံာ်စီဆှံမ့ၢ်ဒ်သ့ၣ်တဖၣ်န့ၣ်နီၤ, မ့ၢ်ဒၣ်ဝဲဒၣ် ကျဲတဘိလၢအဝဲသ့ၣ် အဲၣ်ဒိးမၤလီၤမၢ်ကွံာ်ဝဲဒၣ်ပှၤခရံာ်ဖိသ့ၣ်တဖၣ်နီၤ, ဒီး အဝဲန့ၣ်လၢအပူၤကွံာ်နာ်က့သ့ၣ်နီၤ တဲဝဲဒၣ်အဝဲသ့ၣ်မၤဝဲဒၣ်တၢ်မၤဒ်အံၤနီၤ လၢဆီၣ်တံၢ်မၤနၢၤဝဲဒၣ်ပှၤခရံာ်ဖိသ့ၣ်တဖၣ်နီၤ, ဒီးတဲဒၣ်နမ့ၢ်ကွၢ်ဝဲဒၣ်လၢတရူးကီၢ်န့ၣ် ပှၤခရံာ်ဖိအနီၣ်ဂံၢ်အါထီၣ်ဝဲဒၣ်အါမးနီၤ, စးထီၣ်ဝဲဒၣ်လၢ 1997 နီၤ တုၤဝဲဒၣ်လၢ 2018 န့ၣ်နီၤ ပှၤခရံာ်ဖိအနီၣ်ဂံၢ်န့ၣ် အါထီၣ်ဝဲဒၣ်လၢလွံၢ်ကကွဲၢ်တုၤဝဲဒၣ်လၢဃုကကွဲၢ်ညါလၢတရူးကီၢ်မ့ၢ်နီၤ, ဒီးအဝဲန့ၣ်ကဲဒၣ် Catholicism နီၤ, ခရံာ်ဖိလၢအမ့ၢ်ဒၣ် Catholic န့ၣ် အါထီၣ်ဝဲဒၣ်လွံၢ်ကကွဲၢ်တုၤဝဲဒၣ်လၢဃုကကွဲၢ်, ဒီးမ့မ့ၢ်ဒၣ်ခရံာ်ဖိဘျၢထံ Protestantism နီၤ, ဘျၢထံသ့ၣ်ဒီးအကလုာ်ဂၤသ့ၣ်န့ၣ်နီၤ အါထီၣ်ဝဲဒၣ်အကကွဲၢ် 10 တုၤဝဲဒၣ်လၢ 38 ကကွဲၢ်နီၤ, ဒီးတၢ်ကစီၣ်တဲဝဲဒၣ်နီၤ ခရံာ်ဖိအနီၣ်ဂံၢ်လၢတရူးကီၢ်န့ၣ် ကအိၣ်အါဒိၣ်န့ၢ်ဒံးတၢ်ပာ်ဖျါဒံး ဘၣ်မနုၤဃိလဲၣ် အဝဲသ့ၣ်ပာ်ဖျါထီၣ်ဝဲဒၣ်အနီၣ်ဂံၢ်နီၣ်ဒွးတဘူၣ်ဘၣ် တသ့ဘၣ် ဘၣ်မနုၤဃိလဲၣ်နီၤ တရူးပဒိၣ်ဒၣ်ဝဲန့ၣ်နီၤ ကဖီၣ်အဝဲသ့ၣ်ဒီးကမၤဒံးမၤဒၢၣ်အဝဲသ့ၣ်အဃိသတးန့ၣ်နီၤ အဒိနီၤ အသရိာ်တဖျၢၣ်နီၤ တၢ်အိၣ်ဖှိၣ်တဖုန့ၣ် အနီၣ်ဂံၢ်မ့ၢ်အိၣ် 100 န့ၣ် အဝဲသ့ၣ်ပာ်ဖျါထီၣ်ဝဲဒၣ်တဝးလီၤ ပာ်ဖျါထီၣ်ဝဲဒၣ် 50 ဧါဒ်န့ၣ် ဒီးတၢ်အိၣ်ဖှိၣ်နီၣ်ဂံၢ်မ့ၢ်အိၣ် 1000 န့ၣ် ကပာ်ဖျါထီၣ်ဝဲဒၣ် 500 လီၤဒ်န့ၣ် အဃိသတးန့ၣ်မ့ၢ်နီၤ တဲဒၣ်လၢတရူးကီၢ်န့ၣ် ပှၤခရံာ်ဖိအနီၣ်ဂံၢ်န့ၣ်နီၤ ကအါဒိၣ်န့ၢ်ဒံးဝဲဒၣ် တစးဒ်အပာ် ကအါဒိၣ်န့ၢ်ဒံးဝဲဒၣ် ဒ်အပာ်ဖျါထီၣ်ဝဲဒၣ်အသိးမ့ၢ်နီၤ ဒ်သိးတၢ်ပာ်ဖျါဝဲဒၣ်လၢ ပှၤခရံာ်ဖိနီၣ်ဂံၢ်ကအိၣ်ဝဲဒၣ်နီၤ 42 အဝဲန့ၣ် ကကွဲၢ်ဘျဲၣ်နီၤ အဝဲန့ၣ်ကအိၣ်ဝဲဒၣ် 84 ကကွဲၢ်ဃၣ်ဃၣ်ညါနီၤ ဘၣ်မနုၤဃိလဲၣ်နီၤ အဝဲသ့ၣ်ပာ်ဖျါဒၣ်အနီၣ်ဂံၢ်တဝးလီၤ ဒီးတဲဝဲဒၣ်မ့ၢ်နီၤ ဆူမဲာ်ညါအနံၣ်နီၤ ဆူမဲာ်ညါအနံၣ် 10 န့ၣ်နီၤ တရူးကီၢ်န့ၣ် ကကဲထီၣ်ဝဲဒၣ်ထံကီၢ်တဘ့ၣ်လၢအအိၣ်ဝဲဒၣ်ပှၤခရံာ်ဖိနီၣ်ဂံၢ်အအါကတၢၢ်သ့ၣ်သ့ၣ်မ့ၢ်နီၤ ကကဲထီၣ်ဝဲဒၣ် ထံကီၢ်လၢအအိၣ်ဝဲဒၣ်လၢပှၤခရံာ်ဖိနီၣ်ဂံၢ်လၢအအါကတၢၢ်နီၤ အဃိသတးန့ၣ်မ့ၢ်နီၤ တရူးကီၢ်န့ၣ်မ့ၢ်နီၤ အဝဲသ့ၣ်န့ၣ်နီၤ အဲၣ်ဒိး လၢမ့ၢ်ဃာ်ဝဲဒၣ်ပှၤခရံာ်ဖိသ့ၣ်တဖၣ်နီၤ အတၢ်စူၢ်တၢ်နာ် ဒီးအဝဲန့ၣ် အတၢ်ဒိၣ်စိမ့ၢ်နီၤ အဲၣ်ဒိးအဝဲန့ၣ်လၢမ့ၢ်ဃာ်ဝဲ ဒီးဘၣ်မနုၤဃိလဲၣ်နီၤ တၢ်လၢတရူးကီၢ်သ့ၣ်န့ၣ်နီၤ အဝဲသ့ၣ်သးဟ့ဝဲဒၣ်ပှၤကီၢ်မုၢ်နုာ်နီၤ ဒီးလၢအဝဲန့ၣ် ပှၤကီၢ်မုၢ်နုာ်လၢအမ့ၢ်ဝဲဒၣ် အဲကလံးပၢဘၣ်အဝဲသ့ၣ်နီၤ ဒီးတၢ်ဒုးတၢ်ယၤသ့ၣ်ကဲထီၣ်နီၤ သ့ၣ်တဖၣ်လၢတၢ်စံၣ်စိၤန့ၣ် အိၣ်ဝဲဒၣ်အါမးအဃိသတးန့ၣ် အဝဲသ့ၣ်အတၢ်နာ်န့ၢ်ဝဲဒၣ်ပှၤကီၢ်မုၢ်နုာ်န့ၣ်နီၤ တအိၣ်ဘၣ်နီၤ တအိၣ်ဘၣ်အဃိသတးန့ၣ် ခရံာ်ဖိန့ၣ်နီၤ အဝဲသ့ၣ်နာ်ဝဲဒၣ်လၢတၢ်စူၢ်တၢ်နာ်ဝဲအံၤန့ၣ် ဘၣ်တၢ်ဟဲစိာ်န့ၢ်လၢပှၤကီၢ်မုၢ်နုာ်ဖိသ့ၣ်တဖၣ်နီၤ အဃိသတးန့ၣ် ideology နီၤ တၢ်နာ်သ့ၣ်မ့ၢ်ဂ့ၤနီၤ တၢ်လၢပှၤခရံာ်ဖိနာ်ဝဲသ့ၣ်တဖၣ်မ့ၢ်ဂ့ၤန့ၣ်နီၤ အဝဲတရူးပဒိၣ်န့ၣ် ဘၣ်ယိၣ်ဝဲဒၣ်လၢကကဲဝဲဒၣ်တၢ်ထီဒါဝဲဒၣ်ပဒိၣ်မ့ၢ်နီၤ ဒီးအဝဲသ့ၣ်တစဲးဒၣ် liberal မ့ၢ်နီၤ ဘၣ်ဃးဒၣ်လၢတၢ်သဘျ့သ့ၣ်မတၤသ့ၣ်တစဲးဘၣ် အဲၣ်ဒိးဝဲဒၣ်လၢနီၤ ပဒိၣ်န့ၣ် ကဖီၣ်ဃံးဃာ်ဝဲဒၣ်ပှၤကမျၢၢ်မ့ၢ်နီၤ အဃိသတးန့ၣ် အဝဲသ့ၣ်ကျဲးစၢးဆီၣ်တံၢ်မၤနၢၤဝဲဒၣ်တၢ်ဘူၣ်တၢ်ဘါအကလုာ်ဃၣ်ဃၢၤသ့ၣ်တဖၣ်နီၤ ဒီး အဝဲန့ၣ် လၢတရူးကီၢ်န့ၣ်မ့ၢ်နီၤ အဝဲန့ၣ် အဝဲမၤနၢၤဝဲဒၣ်ပှၤခရံာ်ဖိသ့ၣ်တဖၣ်ဒ်န့ၣ်နီၤ တၢ်ဆါဝဲဒၣ်လံာ်စီဆှံသ့ၣ်မ့ၢ်ဂ့ၤနီၤ တၢ်ထုးထီၣ်ရၤလီၤဝဲဒၣ်မ့ၢ်ဂ့ၤနီၤ တၢ်တဟ့ၣ်ဝဲဒၣ်တၢ်ပျဲဘၣ်နီၤ. အဃိသတးန့ၣ်နီၤ တရူးကီၢ်ဝဲအံၤန့ၣ်နီၤ အဝဲမၤနၢၤဝဲဒၣ် Muslim သ့ၣ်တဖၣ်စ့ၢ်နီၤ ဒုးအိၣ်ထီၣ်ဝဲဒၣ် camp ဒီးဖီၣ်ဒၢနုာ်ဝဲနီၤ. ဒ်န့ၣ်အသိးပှၤခရံာ်ဖိသ့ၣ်တဖၣ်နီၤ တရူးကီၢ်မိၢ်ပှၢ်တၢ်လီၢ်တနီၤန့ၣ်နီၤ ပှၤဖီၣ်အီၤဒီးပှၤမၤအၢမၤနးအီၤမ့ၢ်နီၤ ပှၤမၤဆါအီၤသ့ၣ်မတၤသ့ၣ်ဒီးပှၤမၤသံသ့ၣ်န့ၣ် ကဲထီၣ်ဘၣ်ဆၣ်ဒီးတရူးအဝဲန့ၣ် ပဒိၣ်ဒၣ်ဝဲန့ၣ် မၤလီၤဘၢကွံာ်ဝဲဒၣ်တၢ်ဂ့ၢ်ဒ်သ့ၣ်တဖၣ်အအိၣ်နီၤ. အဃိသတးန့ၣ်နီၤ ဒ်န့ၣ်အသိးနီၤ ပှၤခရံာ်ဖိလၢအအိၣ်လၢတရူးကီၢ်သ့ၣ်တဖၣ်န့ၣ် အဝဲသ့ၣ်ပာ်ဖျါထီၣ်ဝဲဒၣ်အသးလၢအကဲဒၣ်ပှၤခရံာ်ဖိဖျိဖျိဖျါဖျါန့ၣ်တဘူၣ်ဘၣ်. ဘၣ်မနုၤအဃိလဲၣ် တရူးကီၢ်န့ၣ်နီၤ အဝဲလူၤကွၢ်ဝဲဒၣ်ပှၤထံဖိကီၢ်ဖိသ့ၣ်တဖၣ်နီၤ လၢအသူဝဲဒၣ် Wi-Fi internet လၢ phone မနုၤမတၤသ့ၣ်သ့ခဲလၢာ်နီၤ. အဃိသတးန့ၣ်မ့ၢ်ဝဲဒၣ်တၢ်လီၤပျံၤနီၤ. တရူးကီၢ်န့ၣ်မ့ၢ်ဝဲဒၣ်လီၤပျံၤလၢအဝဲန့ၣ်ပှၤခရံာ်ဖိအဂီၢ် မ့ၢ်ထံကီၢ်တဘ့ၣ်လၢအလီၤပျံၤလၢအဝဲန့ၣ် ပှၤ Muslim အဂီၢ်မ့ၢ်ဂ့ၤနီၤ. ဒီးယနၢ်ပၢၢ်လၢတရူးကီၢ်န့ၣ် ကမ့ၢ်စ့ၢ်ကီးထံကီၢ်တဘ့ၣ်လၢအလီၤပျံၤလၢဟီၣ်ခိၣ်ချၢ အဝဲန့ၣ်ထံကီၢ်အဂၤတဖၣ်အဂီၢ် ဘၣ်မနုၤအဃိလဲၣ်နီၤ တရူးကီၢ်မ့ၢ်ဒိၣ်စိဘၣ်ဖုးန့ၣ်နီၤ အဝဲသ့ၣ်မၤဝဲဒၣ်တၢ်တမံၤဃီအံၤလၢအမၤဝဲဒၣ် ပှၤခရံာ်ဖိလၢအအိၣ်လၢတရူးကီၢ်ပူၤဒီးအဝဲန့ၣ် ပှၤခရံာ်ဖိလၢအအိၣ်ဝဲဒၣ်လၢဟီၣ်ခိၣ်ချၢအဂၤန့ၣ်သ့နီၤ. အဃိသတးန့ၣ်နီၤ ပကဘၣ်အဝဲန့ၣ် ပလီၢ်ပဒီသးနီၤ ထံဂုၤကီၢ်ဂၤနီၤ အတၢ်ဒိၣ်ထီၣ်လဲၤထီၣ်န့ၣ်နီၤ ဟဲဘၣ်ဒိပတၢ်စူၢ်တၢ်နာ်ဒ်လဲၣ် ဟဲဘၣ်ဒိပှၤလၢအကဲဒၣ်ပှၤခရံာ်ဖိသ့ၣ်တဖၣ်ဒ်လဲၣ်ဒ်လဲၣ်န့ၣ်နီၤ ပကဘၣ်ဆီၣ်မဲာ်ဆီၣ်နါဒီးပာ်သူၣ်ပာ်သးနီၤ. ဒီးတမ့ၢ်ထဲလၢပှၤခရံာ်ဖိအဂီၢ်ဘၣ်နီၤ အဝဲန့ၣ်မ့ၢ်ဝဲဒၣ်တၢ်မၤဘၣ်ဒိဝဲဒၣ်ဟီၣ်ခိၣ်ဖိအခွဲးအယာ်နီၤ. ဒီးနမ့ၢ်ကွၢ်ဝဲဒၣ်လၢကီၢ်အမဲရကၤ constitution ဒီးနမ့ၢ်ကွၢ်ဝဲဒၣ်လၢဟီၣ်ခိၣ်ဖိ တၢ်ခွဲးတၢ်ယာ်နီၤ human right န့ၣ်နီၤ တၢ်လၢပှၤဟီၣ်ခိၣ်ဖိန့ၣ် အိၣ်ဖျဲၣ်သဘျ့ဒီး အိၣ်ဒီးတၢ်သဘျ့လၢကဘူၣ်ထီၣ်ဘါထီၣ်ဝဲဒၣ်တၢ်ဘူၣ်တၢ်ဘါလၢအသးအိၣ်ဘူၣ်ထီၣ်ဘါထီၣ်ဝဲနီၤ. ဘၣ်ဆၣ်ဒီးနီၤ တရူးကီၢ်န့ၣ် တဟ့ၣ်ဝဲဒၣ်တၢ်ခွဲးဒ်အံၤဘၣ်နီၤ. ဒီးအဝဲအံၤန့ၣ် ဘၣ်ဃးဝဲဒၣ်လၢတၢ်တြီဝဲဒၣ်တၢ်ဆါလီၤဝဲဒၣ်လံာ်စီဆှံသ့ၣ်မတၤသ့ၣ်န့ၣ်နီၤ မ့ၢ်ဒၣ်ကျဲတဘိလၢနီၤ ကျဲးစၢးမၤပျံၤဝဲဒၣ်ပှၤခရံာ်ဖိ ဒီးကျဲးစၢးဆီၣ်တံၢ်မၤနၢၤဝဲဒၣ်ပှၤခရံာ်ဖိန့ၣ်လီၤနီၤ. ဒီးတၢ်ဘျုးဒိၣ်မးလၢသုဒိကနၣ်ဒၣ်တၢ်ကစီၣ်အဝဲအံၤနီၤ တဘၣ်သးပ့ၤနီၣ် subscribe တဂ့ၤနီၤ ဟ့ၣ်ယၤ thumbs up ဒီးကွဲးလီၤစ့ၢ်ကီး comment န့ၣ်တက့ၢ်. ဒီးပကလဲၤဝဲဒၣ်တၢ်ကစီၣ်ဆူညါတခါ ဘၣ်ဃးစ့ၢ်ကီးတရူးကီၢ်အတၢ်တ့ထီၣ်ဝဲဒၣ်ထံတမၢလၢ မဲခီၣ်ထံကျိဖီခိၣ်မ့ၢ်နီၤ. ဒီးမဲခီၣ်ထံကျိန့ၣ်မ့ၢ်ဒၣ်ထံကျိတဘိလၢယွၤလီၤဝဲဒၣ်လၢတရူးကီၢ်တုၤလီၤဝဲဒၣ်လၢကီၢ်ပယီၤ Laos သ့ၣ်ဒီးယိၤကီၢ်မ့ၢ်နီၤ. အဃိသတးန့ၣ် အိၣ်ခိးဒိကနၣ်စ့ၢ်ကီးတၢ်ကစီၣ်ဝဲအံၤန့ၣ်တက့ၢ်နီၤ. တၢ်ဘျုးကိးဂၤဒဲးလီၤနီၤ.